တနံၤညါန့ၣ် ပတၢ်မၤလိသကိးအတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဖဲမၤန့ၢ်ယၤဒဲးဘၣ်နီၤ, မ့ၢ် ပှၤခရံာ်ဖိသ့ၣ်တဖၣ် တၢ်မူထူယိာ် တၢ်အုၣ်က့ၤခီၣ်က့ၤလၢပမၤန့ၢ်အီၤန့ၣ် လီၤမၢ်န့ၢ်ဝဲသ့ဧါ. Can a Christian lose his salvation? တၢ်ဂ့ၢ်ဝဲန့ၣ် ကဲ, Can we lose our salvation? တၢ်အုၣ်က့ၤခီၣ်က့ၤလၢပမၤန့ၢ်အီၤန့ၣ် လီၤမၢ်သ့ဝဲဒၣ်, တၢ်သံကွၢ်အိၣ်ဝဲဒၣ်နီၤ. တၢ်ဝဲန့ၣ်န့ၣ် မ့ၢ်တဲန့ၣ် ပှၤလၢတဲဝဲဒၣ်လၢလီၤမၢ်တသ့လၢၤဘၣ်န့ၣ် အိၣ်ဝဲအသိးန့ၣ် ပှၤလၢတဲလၢလီၤမၢ်သ့အိၣ်အီၤလီၤနၤတၢ်ဝဲ, တၢ်စံးဆၢဒုး ကစၢ်ယွၤတဂၤမးသ့ၣ်ညါအီၤလီၤ. ဝဲဒုးပတသ့ၣ်ညါခဲလၢာ်အီၤဘၣ်. ပှၤသနာ်က့န့ၣ် အဝဲဒုး တၢ်အုၣ်က့ၤခီၣ်က့ၤလၢကစၢ်ယွၤဟဲမၤန့ၢ်ဝဲန့ၣ် မ့ၢ်တၢ်အုၣ်က့ၤခီၣ်က့ၤလၢဖးဒိၣ်ဖးသံအဃိသတးဒီး လီၤမၢ်ညီညီတသ့ဘၣ်တၢ်ဝဲန့ၣ်, မ့တမ့ၢ်လၢတၢ်ဒဲးဘးဒိၣ်အမုၢ် ပကတဲဒ်လဲၣ် တၢ်ဟးထီၣ်ကွံာ်လၢကစၢ်ခရံာ်အပူၤဘၣ်န့ၣ် ဆိကမိၣ်တၢ်ဝဲ အါမးတညီဘၣ်. တၢ်ဝဲန့ၣ် so great salvation, တၢ်အုၣ်က့ၤခီၣ်က့ၤမ့ၢ်တၢ်အုၣ်က့ၤခီၣ်က့ၤဖးဒိၣ်လီၤ. တဲလၢဆူညါတခါ လၢပှၤဟီၣ်ခိၣ်ဖိသ့ၣ်တဖၣ်ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤအီၤလၢအတၢ်ဒဲးဘးအဂီၢ်န့ၣ်, ကစၢ်ယွၤလၢမ့ၢ်ထဲတဂၤဧိၤတဂၤအံၤ ဘၣ်နီၤဖးလီၤအသးသၢဂၤ, ပၢ်ကစၢ် ဖိကစၢ် သးစီဆှံကစၢ်ဒီး အတၢ်အုၣ်က့ၤခီၣ်က့ၤအံၤ မ့ၢ်တၢ်လၢအဒိၣ်ဝဲမုာ်ဝဲ so great salvation န့ၣ်လီၤ. ဧ့ၤဘြံၤ 2 အဆၢဖိ 3 တုၤလၢ 4 ပသးဖးဒိကနၣ်သကိးမ့ၢ် သ့ၣ်ညါဘၣ်. ဧ့ၤဘြံၤ 2 အဆၢဖိ 3 တုၤလၢ 4, ပမ့ၢ်ပာ်တၢ်အုၣ်က့ၤခီၣ်က့ၤဒိၣ်ထဲထဲအံၤ လၢတၢ်နီတမံၤဘၣ်ဒီး, ပကဃ့ၢ်ပူၤဖျဲးဒ်လဲၣ်. အဝဲန့ၣ်ပကစၢ် စံးဘၣ်တဲဝဲ, စံးဘၣ်ဝဲလၢခီၣ်ထံး, ဒီးပှၤလၢအနၢ်ဟူဝဲတဖၣ်န့ၣ် မၤဂၢၢ်မၤကျၢၤက့ၤဒီးပှၤလီၤ. ယွၤအၢဃုာ်အသးဒီးအီၤလၢတၢ်ပနီၣ်လီၤလး, ဒီးတၢ်လီၤလိၢ်လီၤလး, ဒီးတၢ်အစိအကမီၤအါမံၤ, ဒီးသးစီဆှံအတၢ်ဟ့ၣ်တဖၣ်ဖဲအသးလီၤ. တၢ်အုၣ်က့ၤခီၣ်က့ၤလၢအဒိၣ်ဝဲမုာ်ဝဲတခါအံၤန့ၣ်, ပမ့ၢ်တတူၢ်လိာ်အီၤဘၣ်ဒီး ပဟးဆှဲးကစၢ်ယွၤအတၢ်သးဒိၣ်လရာ်မ့ၣ်အူကသ့ဒ်လဲၣ်. အဃိတၢ်အုၣ်က့ၤခီၣ်က့ၤဝဲန့ၣ် တမ့ၢ်တၢ်ကလီကလးဘၣ်, မ့ၢ်တၢ်ဖးဒိၣ်ဖးသံတခါဘၣ်. ကစၢ်ယွၤမၤတုၤဒၣ်လဲာ် အိၣ်ထဲတဂၤဧိၤန့ၣ် ဘၣ်နီၤဖးလီၤသးသၢဂၤအီၤန့ၣ်, ဆံတခါန့ၣ် တၢ်သံကွၢ်အိၣ်ဝဲလၢ တုၤမ့ၢ်ပှၤတၢ်ဒဲးဘးဖိတဂၤပှဲၤလီၤက့ၤအသးလၢအကျဲအၢကျဲသီဒီး စူၢ်က့ၤနာ်က့ၤခရံာ်, တူၢ်လိာ်က့ၤခရံာ်ဒ်အတၢ်အုၣ်က့ၤခီၣ်က့ၤကစၢ်ဒီး ဒ်အကစၢ်အသိး as Savior and Lord ဝံၤအလီၢ်ခံန့ၣ်, အဝဲမ့ၢ်မၤဘၣ်တၢ်ဒဲးဘး, ဒီးမ့ၢ်အတၢ်အုၣ်က့ၤခီၣ်က့ၤအံၤကလီၤမၢ်န့ၣ်ဧါ. တၢ်သံကွၢ်အိၣ်ဒ်န့ၣ်လီၤ. ဘၣ်ဃးတၢ်ဂ့ၢ်န့ၣ် ပကမၤလိသကိးဒ်လံာ်စီဆှံအတၢ်သိၣ်လိ နဲၣ်ယုၤပှၤအိၣ်ဝဲအသိးန့ၣ်လီၤ. တၢ်သံကွၢ်တခါန့ၣ် ပနၢ်ဟူဘၣ် ပှၤသံကွၢ်ဘၣ်အါဘျီဘၣ်နီၤ, ဒီးအဝဲပကဘၣ်စံးဆၢက့ၤလံာ်စီဆှံအပူၤလီၤ. တၢတဘီန့ၣ် ဖိလီၢ်, တၢ်လၢဖိလီၢ်န့ၣ် ဟါမၢ်တသ့နီတဘျီဘၣ် မ့ၢ်ဘၣ်တဲန့ၣ်နီၤ, နကဲဖိခွါတဂၤ နကဲဖိမုၣ်တဂၤ, နဖိလီၢ်ဝဲန့ၣ်န့ၣ် ဟါမၢ်တသ့နီတဘျီဘၣ်. ဘၣ်မနုၤအဃိလဲၣ်န့ၣ် တၢ်ဝဲန့ၣ် ဘၣ်ဆၣ်သနာ်က့န့ၣ် တၢ်ရ့လိာ်ဘၣ်ထွဲဒုးဟါမၢ်ကသ့ဘၣ်နီၤ, တၢ်ရ့လိာ်ဘၣ်ထွဲပကတဲလၢ fellowship နမ့ၢ်ဟးထီၣ်လၢနမိၢ်နပၢ်အဟံၣ်ဒုး, နတၢ်ဘၣ်ထွဲလၢနမိၢ်နပၢ်လၢထီၣ်တဲာ်သနာ်က့န့ၣ် ဖိလီၢ်ဒုးတဟါမၢ်ဘၣ်နီၤ. ကဲ ယိၤဟၣ် 1 ဆၢဖိ 12 တုၤလၢ 13 ပတၢ်ခွါကး, မ့ၢ်မ့ၢ်မ့ၢ် ယကဖး, ဘၣ်ဆၣ်ဒီး ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤ, ဒ်သိးအကဲထီၣ်ယွၤအဖိလီၤ. ပှၤတဖၣ်န့ၣ် အိၣ်ဖျဲၣ်လၢတၢ်သူၣ်အံၤတမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. မ့ၢ်မ့ၢ်မ့ၢ်, တၢ်ဘျုးဒိၣ်မး. တုၤမ့ၢ်နကဲထီၣ်နမိၢ်နပၢ်အဖိတဂၤဝံၤလံန့ၣ် နကမ့ၢ်ဒၣ်ဖိတဂၤလီၤစိၤလီၤထီန့ၣ် တမ့ၢ်ဘၣ်. ဘၣ်ဆၣ်ဖိဝဲန့ၣ် မ့ၢ်ဟးထီၣ်လၢအမိၢ်ပၢ်အဟံၣ်, လဲၤဖဲအသးမၤဖဲအသးထဲက့ၤနီတဘျီ, တမၤဘၣ်ထွဲသရၣ်မိၢ်ပၢ်လၢၤဘၣ်န့ၣ်, တၢ်ကကဲထီၣ်ဒီးအီၤဒ်လဲၣ်. ကစၢ်ခရံာ်တၢ်သိၣ်လိဘၣ်ဃးဒီးတၢ်ဂ့ၢ်ဖဲလံာ်လူၤကၣ် 15, 11 တုၤလၢ 12 ဘၣ်ဃးဒီးဖိသဒါအဂ့ၢ်ဘၣ်နီၤ, ဖဲန့ၣ်န့ၣ် ပကိးလၢဖိသဒါ ဖိသဒါ, ဘၣ်ဃးဖိခွါ 10 တဂၤအဂ့ၢ်ဘၣ်နီၤ, လၢဟးထီၣ်လၢဟံၣ်, အဝဲန့ၣ်ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်ဖိတဂၤအံၤန့ၣ် အဝဲဖိခွါ ဖၣ်အလီၢ်ဒုးတလီၤမၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲတၢ်ဘၣ်ထွဲဒီးအပၢ်ဝဲန့ၣ်တအိၣ်လၢၤဘၣ်အဃိသတးဒီး မၤတူၢ်တၢ်နးတၢ်ဖှီၣ်တၢ်ကီတၢ်ခဲတၢ်ဖှီၣ်တၢ်ယာ်အီၤနီၤ. ဘၣ်ဆၣ်လၢခံအဝဲပီၢ်ယၢ်လီၤက့ၤသးဟဲက့ၤအီၤန့ၣ် အပၢ်တူၢ်လိာ်က့ၤအီၤ လီၤဘီလီၤမုၢ်လီၤ မ့ၢ်တဲနီၤ ပၢ်မၤလၤမၤကပီၤက့ၤအီၤ ပၢ်ဒုးကူဒုးသိးက့ၤအီၤ ပသံးဝံၤဒီး မၤမူးမၤပှဲၤဝဲဒၣ်ဒ်န့ၣ်မ့ၢ်နီၤ. ဖိတဂၤအံၤ တၢ်ရ့လိာ်ဘၣ်ထွဲဒီးအတၢ်န့ၢ်သါလၢကဘၣ်ဒိးန့ၢ်ဝဲ အဝဲသ့ၣ်တဖၣ်လီၤမၢ်ကွံာ်ဝဲလီၤ. အဝဲမ့ၢ်တဟဲက့ၤဘၣ်န့ၣ်ဒီး အဝဲအတၢ်န့ၢ်သါ heritage ပှၤလၢ မွေးစားအမွေခံ ပယီၤဖိကိးလၢအမွေး သ့ၣ်တဖၣ်တမၤန့ၢ်ဝဲလၢၤဘၣ်. ဘၣ်ဆၣ်မ့မ့ၢ်ဖိလီၢ်န့ၣ် တလီၤမၢ်ဝဲဘၣ်. တၢ်န့ၣ်ဆိလၢသုတူၢ်လိာ်ကသ့စရီလီၤ. လၢဆၢတခါမ့ၢ် ခံဘီတဘီန့ၣ် ပှၤခရံာ်ဖိတဂၤအတၢ်ဖံးတၢ်မၤလၢအမၤဝဲတဖၣ် တၢ်ကသမံသမိးလၢမ့ၣ်အူန့ၣ်လီၤ. အတၢ်မၤတဖၣ်မ့ၣ်အူ မ့ၢ်အီၣ်သနာ်က့ အသးသမူတခီကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤကစီဒီန့ၣ်လီၤ. အဝဲန့ၣ် 1 ကရံၣ်သူး 3 ဆၢဖိ 10 တုၤလၢ 15 န့ၣ် ပာ်ဖျါဝဲဒၣ်လၢ ပဝဲပတၢ်ဖံးတၢ်မၤဒ်န့ၣ် အိၣ်ကလုာ်ကလုာ်ဘၣ်နီၤ တၢ်အိၣ်မူဂ့ၤ ပလဲၤခီဖျိဘၣ်မုၢ်နံၤမုၢ်သီ ပသးဒ်ပှၢ်လံ ပမၤတၢ်ကမၣ်ဒ်အါလံလီၤ. တၢ်ဝဲန့ၣ်န့ၣ် ပသးဖးကွၢ် တၢ်လၢကဘၣ်တၢ်မၤကွၢ်လၢမ့ၣ်အူ မ့ၣ်အူမ့ၢ်အီၣ်ကွံာ်အီၤတနီၤနီၤ တၢ်ဖံးတၢ်မၤလၢပမၤအီၤလၢသူၣ်ကံၢ်သးလဲဒ် ပှၤကညီပတြၢၤတပတြၢၤန့ၣ် အဝဲတခါဒီး အလီၤမၢ်ပကန့ၢ်ဘၣ်အဘူးအလဲလီၤ. ဘၣ်ဆၣ်မ့မ့ၢ်ပှၤဝဲန့ၣ် အသးသမူန့ၣ်တလီၤမၢ် ပကဖးဒိကနၣ်တၢ်ကစီၣ်လံာ်စီဆှံဆၢဝဲအီၤနီၤ. 1 ကရံၣ်သူး 3 1 ကရံၣ်သူး အဝဲ 10 ဘၣ်ဆၣ်တဖၣ်ယဘၣ်ဖး, 1 ကရံၣ်သူး 3 ဆၢဖိ 10 တုၤလၢ 15 ဝဲနီၤမ့ၢ်, ယကဖးနီၤ. ဒ်ခိၣ်လၢအကူၣ်တၢ်သ့တဂၤအသိးန့ၣ်, ယပာ်လီၤလံဟံၣ်အခီၣ်ထံးလံ, ဒီးပှၤဂၤသူၣ်ထီၣ်တၢ်လၢအဖီခိၣ်လီၤ. ဘၣ်ဆၣ်ဒီး မ့ၢ်အသူၣ်ထီၣ်တၢ်လၢအဖီခိၣ်ဒ်လဲၣ်ဒ်လဲၣ်န့ၣ် မ်အပလီၢ်အသးစုာ်စုာ်တက့ၢ်. အဂ့ၢ်ဒ်အံၤ, လၢတၢ်အခီၣ်ထံးလၢအပာ်လီၤအသးဝံၤလံ, လၢမ့ၢ်ယ့ၣ်ၡူးခရံာ်န့ၣ်အမဲာ်ညါ, ပှၤပာ်အခီၣ်ထံးလၢအဂုၤအဂၤတသ့ဘၣ်နီတဂၤဘၣ်. ဒီးပှၤတဂၤဂၤမ့ၢ်သူၣ်ထီၣ်လွဲဧိၤ ကျိၣ်ဧိၤစ့ဧိၤ တၢ်မျၢ်ထးသံသ့ၣ်ဧိၤ ဝၣ်ဧိၤ နီၣ်ဧိၤ လီၢ်ဧိၤ ဒံၣ်ဧိၤ လၢအခီၣ်ထံးအံၤအဖီခိၣ်ဒီး အတၢ်မၤကအိၣ်ဖျါထီၣ်စုာ်စုာ်လီၤ. အဂ့ၢ်ဒ်အံၤ, မုၢ်နံၤတနံၤန့ၣ် ကလီၣ်ဖျါထီၣ်အီၤလီၤ. အဂ့ၢ်ဒ်အံၤ, ကဘၣ်လီၣ်ဖျါထီၣ်အူ, ဒီးပှၤတဂၤဂၤအတၢ်မၤမ့ၢ်ဒ်လဲၣ်ဒ်လဲၣ်န့ၣ် မ့ၣ်အူကအီၣ်ကွၢ်ကွၢ်ဝဲလီၤ. ပှၤတဂၤဂၤအတၢ်မၤလၢအသူၣ်ထီၣ်ဝဲန့ၣ် မ့ၢ်အိၣ်မ့ၢ်ဆိးဒီး ကန့ၢ်ဘၣ်အဘူးအလဲလီၤ. ပှၤတဂၤဂၤအတၢ်မၤန့ၣ် မ့ၣ်အူ မ့ၢ်အီၣ်ကွံာ်အီၤဒီး အတၢ်ကဟါမၢ်လီၤ. ဘၣ်ဆၣ်ဒီးအကစၢ်ဒၣ်ဝဲကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ကမၤသးဒ်လၢမ့ၣ်အူအသိးလီၤ. မ့ၢ်တၢ်ဒုးလီၤ. လံာ်စီဆှံအဆၢဝဲန့ၣ်န့ၣ် တဲဘၣ်လၢပတၢ်ဖံးတၢ်မၤတနီၤနီၤဒီး မ့ၣ်အူကအီၣ်ကွံာ်အီၤလီၤ. ဘၣ်ဆၣ်ပနီၢ်ကစၢ်ဒၣ်ဝဲဒီး ခီဖျိန့ၣ် တၢ်အုၣ်က့ၤခီၣ်က့ၤလၢကစၢ်ယွၤဟ့ၣ်ပှၤဝဲအံၤန့ၣ် ဝဲမ့ၢ်တၢ်လီၤတံၢ်လီၤဆဲးလီၤ. မ့ၢ်တၢ်ဖးဒိၣ်တခါလၢပသးသမူန့ၣ် အဝဲတပျဲဝဲလီၤမၢ်ဘၣ်. ပတၢ်ဖံးတၢ်မၤဒုးဘၣ်တဘၣ် မ့ၣ်အူအီၣ်ကွံာ်အီၤသ့ဘၣ်, တန့ၢ်ဘၣ်အဘူးအလဲဘၣ်ကအိၣ်ဝဲ. မ့ၢ်တခါတခါ ပှၤခရံာ်ဖိသ့ၣ်တဖၣ်, ပှၤခရံာ်ဖိတဂၤမၤဘၣ်တၢ်ဒဲးဘးဒီး ဘၣ်တၢ်ဟီထီၣ်ကွံာ်အီၤလၢတၢ်အိၣ်ဖှိၣ်အပူၤလီၤ. ပှၤဝဲန့ၣ်န့ၣ် ပှၤခရံာ်ဖိတနီၤနီၤန့ၣ် မၤတၢ်ဒဲးဘးဒီး ပှၤဘၣ်ဟီလီၤအီၤလၢတၢ်အိၣ်ဖှိၣ်ပူၤလီၤ. ဘၣ်ဆၣ်လၢကစၢ်အမုၢ်တနံၤန့ၣ် အသးသမူကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤကစီဒီဧါ. အဝဲန့ၣ် ပမ့ၢ်ဖးကွၢ်လၢ 1 ကရံၣ်သူး 5 ဆၢဖိ 1 တုၤလၢ 5 ယကဖးလီၤ သရၣ်ဒိၣ်နီၤ. ဖးဖးဖးဝဲ. တၢ်ဟူထီၣ်သါလီၤသကုၤဆးဒး လၢတၢ်မၤကမၣ်မုၣ်ကမၣ်ခွါအိၣ်ဝဲလၢသုကျါ, ဒီးတၢ်မၤကမၣ်မုၣ်ကမၣ်ခွါတကလုာ်လၢတအိၣ်ဘၣ်လၢပှၤကလုာ်တဖၣ်အကျါဒၣ်လဲာ်, လၢပှၤခံန့ၣ်အပၢ်အမါန့ၣ်လီၤ. ဒီးသုပာ်သုသးကဖၢလၢာ်, ဒီးတသးအုးဘၣ်, ဒ်သိးပှၤလၢအမၤတၢ်တမံၤန့ၣ် ကဘၣ်တၢ်ဟီထီၣ်ကွံာ်လၢသုကျါန့ၣ်ဘၣ်လီၤ. အဂ့ၢ်ဒ်အံၤ, ယတအိၣ်ဘၣ်ဒီးသုလၢယနီၢ်ခိ, ဘၣ်ဆၣ်ဒီးယအိၣ်လၢယသးန့ၣ်သတးလီၤ. ဒ်ယအိၣ်အသိး, ယစံၣ်ညီၣ်လံပှၤလၢအမၤတၢ်ဒ်န့ၣ်အသိးတဂၤန့ၣ်လံ. လၢပကစၢ်ယ့ၣ်ၡူးခရံာ်အမံၤ, တုၤသုအိၣ်ဖှိၣ်ရိဖှိၣ်ဒီးယသးအိၣ်ဒီးပကစၢ်ယ့ၣ်ၡူးခရံာ်အစိကမီၤ, သိးသုကဟ့ၣ်လီၤကွံာ်ပှၤဒ်န့ၣ်အသိး စုပူၤကီၢ်လ့ၣ်စုပူၤ, ဒ်သိးအဖံးအညၣ်ကဟးဂီၤ, ဒီးအသးကတုၤလၢတၢ်အုၣ်က့ၤခီၣ်က့ၤအီၤ လၢပကစၢ်ယ့ၣ်ၡူးအနံၤန့ၣ်လီၤ. မ့ၢ်မ့ၢ်မ့ၢ်, အဝဲန့ၣ် ဘၣ်တၢ်ကွဲးဝဲဒၣ်လၢ ပှၤတဂၤအံၤန့ၣ် မၤတၢ်ကမၣ်ဘၣ် ဘၣ်ဟီလီၤကွံာ်အီၤလၢ စီၤပီလူးတဲ ယမ့ၢ်တအိၣ်ဒီးသုသနာ်က့န့ၣ် ပှၤတဂၤန့ၣ် ဟီထီၣ်ကွံာ်အီၤလၢတၢ်အိၣ်ဖှိၣ်တဘၣ်ရ့ဒီးတဂ့ၤ. ပှၤတဂၤန့ၣ် အးလီၤဆူမုၣ်ကီၤလံၢ်အစုပူၤ လၢမုၣ်ကီၤလံၢ်ကမၤဟးဂီၤနီၢ်ခိနီၢ်ကစၢ် ဘၣ်ဆၣ်အသးသမူဝဲန့ၣ် သုတဟးဂီၤတဂ့ၤ, ကပီၢ်လီၤက့ၤအသး ကထံၣ်ဘၣ်ဝဲဒၣ်လၢ မၤသရၣ်ခါန့ၣ်မ့ၢ်တၢ်ဒဲးဘး ပှၤန့ၣ်ဟံးန့ၢ်အပၢ်အမါ, ပှၤတဂၤန့ၣ် အပၢ်အမါလၢဟံးတဆီဂ့ၤတဘၣ်နီၤ, မ့ၢ်အပၢ်ဝဲန့ၣ်န့ၣ် ပကတဲဒ်လဲၣ်, ပကတဲလၢ step mother, step mother ဒ်န့ၣ်, အမါန့ၣ်ဝဲဒၣ်အမိၢ်ယၤလံ, ဒ်န့ၣ်စ့ၢ်, အဃိသတးဒီးတၢ်ဂ့ၢ်ဝဲန့ၣ်န့ၣ် စီၤပီလူးတဘၣ်သးဘၣ်, အဲၣ်ဒိးလၢပှၤတဂၤပှၤကဟီလီၤကွံာ်အီၤ ဒ်သိးပှၤန့ၣ်န့ၣ် ပှၤကဟီလီၤကွံာ်အီၤဒီး အနီၢ်ခိနီၢ်ကစၢ်အီၤန့ၣ် မုၣ်ကီၤလံၢ် ကဟ့ၣ်အီၤတၢ်ဆူးတၢ်ဆါ မုၣ်ကီၤလံၢ် ကမၤတံာ်တာ်အီၤမနုၤမနုၤ ပတဲတဘၣ်အီၤ, ဒ်သိးအဝဲအသးသမူဝဲန့ၣ် သုတလီၤမၢ်တဂ့ၤအဂီၢ်န့ၣ် စီၤပီလူး စံၣ်ညီၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ် ပှၤဝဲန့ၣ် ပထံၣ်ဘၣ်တ့လၢ ပှၤမၤတၢ်ဒဲးဘးလၢဘၣ်တၢ်ဟီထီၣ်ဝဲတၢ်အိၣ်ဖှိၣ်ချၢသ့ၣ်တဖၣ်န့ၣ် အဝဲတၢ်မုၢ်လၢ်အိၣ်မးအဂုၤဘၣ်န့ၣ်နီၤ, အဒိ အဝဲအနီၢ်ခိမ့ၢ်ဘၣ်ဆူးဘၣ်ဆါ မနုၤမနုၤ တၢ်မ့ၢ်ပီၢ်လီၤက့ၤသး ကပှၤကတၢၢ်ဒ်ဆိကမိၣ်တၢ်အဂ့ၤကီၢ်က့ၤလၢအဂီၢ်ကအိၣ်ဝဲကစီဒီန့ၣ်လီၤ. လံာ်ဘီတဘီ, လံာ်ဘီတဘီ တၢ်မၢဖိစီၤပီလူးသိၣ်လိပှၤလၢကစၢ်ခရံာ်အတၢ်အဲၣ် လၢအစၢဃာ်ပှၤခရံာ်ဖိအံၤ ဒိၣ်ဝဲမုာ်ဝဲကျၢၤဝဲဃံးဝဲဒိၣ်မးအဃိန့ၣ် တၢ်မနုၤမးမၤဟးဂီၤထုးဖးပှၤဒီးခရံာ်တန့ၢ်ဘၣ်. စီၤပီလူးန့ၣ် အဝဲကွဲးဒၣ်ကစၢ်ခရံာ်အတၢ်အဲၣ်တၢ်ကွံလၢစၢဃာ်ပှၤ ခါန့ၣ်ဒိၣ်ဝဲဒၣ်ဒိၣ်မး ကျၢၤဝဲဒၣ်ဃံးဝဲဒၣ်ဒိၣ်မးအဃိန့ၣ် တၢ်မနုၤမးမၤလီၤဖးဘၣ်ဒီး ခရံာ်တၢ်အဲၣ်တသ့ဘၣ်. အဃိန့ၣ် ပတတုၤဆူတၢ်အုၣ်က့ၤ ပတတုၤဆူလရာ်ပူၤနီတဂၤဘၣ် တဲဝဲဒၣ်မ့ၢ်နီၤ. တၢ်အုၣ်က့ၤခီၣ်က့ၤဝဲန့ၣ် ဃံးဝဲဒၣ်ဒိၣ်ဝဲဒၣ်မ့ၢ်နီၤ. အဲၣ်ပဖးဒိၣ်န့ၣ် လံာ်ရိမ့ၤ 8 ဆၢဖိ 38 တုၤလၢ 39. မတၤကဖးလၢယၤအီၤဧါ. ဖးသး ဖးသး. ရိမ့ၤ, ရိမ့ၤအဆၢဒိၣ် 8 ဆၢဖိ 38, 39. အအံၤယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, တၢ်လူၤမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်ဒ့အဂုၤအဂၤမ့ၢ်ဂ့ၤ. 39 ဘၣ်နီၤ. ဂုၤအဂၤမ့ၢ်ဂ့ၤ မၤလီၤဖးပှၤလၢအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. အၤမ့ၣ်. F O ပှၤကိးလၢ လီၤစဲယူၤဟၣ် ပကၣ်ဘျါဘျါ ပယီၤကိးလၢပကၣ်ဘျါဘျါ UFO လၢ Unidentified Flying Objects လၢ တၢ်တရၢန့ၣ်န့ၣ် အဃိန့ၣ် စီၤပီလူးတဲဝဲဒၣ် တၢ်ဘၣ်တ့အဂုၤအဂၤမ့ၢ်ဂ့ၤ, တၢ်ဖးဖီအစိကမီၤလၢယူၤလၢမူခိၣ်မ့ၢ်ဂ့ၤ, တၢ်မနုၤမနုၤတရၢဂ့ၤဘၣ်နီၤ, တၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, တၢ်မနုၤမးမၤလီၤဖးဘၣ်ဒီးကစၢ်ခရံာ်တၢ်အဲၣ်တသ့ဘၣ်. အဃိန့ၣ် ဖျါဝဲဒၣ်လၢပတၢ်အုၣ်က့ၤခီၣ်က့ၤဝဲန့ၣ် ဃံးဝဲဒၣ် ကျၢၤဝဲဒၣ်ဒိၣ်မးလီၤ. ယဲၢ်ဝီတဘီ ကစၢ်ခရံာ်အသိဖိသ့ၣ်တဖၣ် တၢ်ဟဲဂုာ်န့ၢ်အီၤ, တၢ်ဟဲဂုာ်န့ၢ်အီၤ ကဘၣ်မ့ၢ်ဂုာ်နီၤ, ကဘၣ်အၣ်သံဂုာ်န့ၣ်, ကစၢ်ခရံာ်အသိဖိသ့ၣ်တဖၣ် တၢ်ဟဲဂုာ်န့ၢ်အီၤမၤဟးဂီၤတသ့ဘၣ်. ယိၤဟၣ် 10, 27 တုၤလၢ 29 န့ၣ် 27. ယိၤဟၣ် 10 ဆၢဖိ 27 တုၤလၢ 29. ဒ်ယစံးတ့ၢ်သုအသိးန့ၣ်, ယသိတဖၣ်ဒိကနၣ်ယကလုၢ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပိာ်ယခံလီၤ. ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်ဟးဂီၤဘၣ်ဝဲနီတခီၣ်ဘၣ်, ဒီးပှၤတမံၤန့ၣ် ပျီန့ၢ်ဘၣ်အီၤ လၢဟ့ၣ်လီၤအီၤလၢယၤတဂၤန့ၣ် ဒိးန့ၢ်ကယဲၢ်တၢ်ခဲလၢာ်, ဒီးအစုပူၤ တသ့နီတဂၤဘၣ်. ယဲဒၣ်ဒီးယပၢ်န့ၣ် မ့ၢ်တၢ်လုၢ်မဲာ်, အဝဲန့ၣ် ယသိသ့ၣ်တဖၣ်န့ၣ် ဒိကနၣ်ယကလုာ်, ဒီးတၢ်မနုၤမးဟဲဂုာ်န့ၢ်ပျီန့ၢ်အီၤတန့ၢ်ဘၣ်. ဘၣ်မနုၤဝဲယပာ်လၢ သိဖိသ့ၣ်တဖၣ်အိၣ်လၢအစုပူၤတဂၤအံၤန့ၣ် ဟ့ၣ်လီၤအီၤလၢယစုပူၤတဂၤအံၤန့ၣ် တၢ်မနုၤမးဟဲဂုာ်န့ၢ်အီၤတန့ၢ်ဘၣ်, ဒိးန့ၢ်တၢ်ခဲလၢာ်ခဲဆ့အဃိန့ၣ် ကစၢ်ခရံာ်တဲဒၣ်သး ပှၤလၢစူၢ်က့ၤနာ်က့ၤသးသ့ၣ်တဖၣ်န့ၣ် ဟးဂီၤတသ့လၢၤဘၣ်. နီတဘျီဘၣ်, အဝဲတဲဝဲတၢ်ကတိၤ never perished, ဟးဂီၤနီတဘျီလၢၤဘၣ်. မ်မ့ၢ်တမံၤန့ၣ် ကစၢ်ခရံာ်အသိစံးတၢ်န့ၣ် ကဘၣ်မ့ၢ်သိတဖၣ်လၢ ဒိကနၣ်ကစၢ်ခရံာ်အကလုၢ် ပိာ်ကစၢ်အကစၢ်အခံန့ၣ်လီၤ. နတဲလၢနမ့ၢ်ကစၢ်ခရံာ်အသိဖိလီၤ. ဘၣ်ဆၣ်နမ့ၢ်တဒိကနၣ်အကလုၢ်, နမ့ၢ်တပိာ်အခံဘၣ်ဒီး အဝဲဒၣ်နတမ့ၢ်ဒံးခရံာ်အသိဖိလီၤတံၢ်လီၤဆဲးဘၣ်. နမ့မ့ၢ်ခရံာ်ဖိအသိ, ကစၢ်အသိလီၤတံၢ်လီၤဆဲးဒီး အဝဲဒၣ်န့ၣ် လီၤတံၢ်လီၤ, ဟးဂီၤတသ့လၢၤဘၣ်. ပမၤန့ၢ်ဘၣ်တၢ်မူထူယိာ်လံ. တဘျီတဘျီ, ကစၢ်ခရံာ် ကစၢ်ယွၤအတၢ်အုၣ်က့ၤခီၣ်က့ၤအံၤ တမ့ၢ်တၢ်လိာ်ကွဲ တၢ်ကလီကလးတမံၤဘၣ်. မ့ၢ်တၢ်လၢအဒိၣ်ဝဲမုာ်ဝဲအဃိန့ၣ် မုၣ်ကီၤလံၢ်မၤဟးဂီၤတသ့ဘၣ်. ဖံလံးပံး 1 အဆၢဖိ 13, ဖံလံးပံး 1 အဆၢဖိ 6, အ့းဖ့းစူး 1:13 ဘၣ်နီၤ, ပကဖးဘၣ်တၢ် သ့ၣ်ညါဘၣ် ဒီပုၢ်ဝဲၢ် marvelous ဖးန့ၢ်ဝဲ ဖံလံးပံး 1:6 လီၤ. ဖံလံးပံး 1:6, ဝံသးစူၤ, ယနာ်တၢ်အံၤဒၣ်လဲာ်, လၢပှၤလၢအမၤထီၣ်သီတၢ်မၤအဂ့ၤတမံၤလၢသုပူၤတဂၤ, ကမၤလၢထီၣ်ပှဲၤထီၣ်ဝဲတုၤလီၤလၢယ့ၣ်ၡူးခရံာ်အမုၢ်နံၤန့ၣ်လီၤ. မ့ၢ်မ့ၢ်မ့ၢ်, အ့းဖ့းစူး, အ့းဖ့းစူး 1:13. နီၢ်ကလုၢ်ကထါ, တၢ်အုၣ်က့ၤခီၣ်က့ၤသုအတၢ်သးခုကစီၣ်ဒီး, သုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး, သုဘၣ်တၢ်ဃံဃာ်သုလၢသးစီဆှံ ဘၣ်ဃးဒီးအတၢ်စံးဘၣ်န့ၣ်လီၤ. မ့မ့ၢ်တၢ်ရူးဒိၣ်မးလီၤ. ကဘၣ်တၢ်ဃံဃာ်ဘၣ်လၢသးစီဆှံနီၤ, တုၤစူၢ်က့ၤနာ်က့ၤကစၢ်ခရံာ်ဝံၤန့ၣ်, တၢ်လၢတၢ်ဃံဃာ်န့ၣ် လၢကလီဝါကျိာ်န့ၣ် seal, ဘၣ်တၢ်ပယီၤကျိာ်ကီး တံဆိပ်ခတ် ဘၣ်, ဘၣ်တံဆိပ်ခတ်ဘၣ်လၢသးစီဆှံ, မ့ၢ်တၢ်ဝဲဒၣ်န့ၣ် ဟးဂီၤတသ့လၢၤဘၣ်. တၢ်လၢပမၤလီၤ seal တခါန့ၣ် လၢပှၤကညီလိၤ ပှၤဆဲးလီၤ tattoo လၢန့ၣ် ဟးဂီၤတညီလၢၤဝဲဒၣ်ဝဲန့ၣ်လီၤ. အဃိန့ၣ်ဒီး ကစၢ်ယွၤပာ်ပနီၣ်ပှၤဃံဃာ်ပှၤလၢသးစီဆှံဝံၤလံ. ဖံလံးပံး 1 အဆၢဖိ 6 ဝဲန့ၣ် စးလၢပှၤတဂၤစူၢ်က့ၤနာ်က့ၤကစၢ်ခရံာ်န့ၣ် ကစၢ်ယွၤမၤတၢ်လၢအပူၤဝဲန့ၣ် ကမၤထီၣ်မၤထီအီၤ, ကမၤစၢၤမၤဂ့ၤအီၤတဆီတဆီန့ၣ် ကတုၤဒၣ်လၢကစၢ်ခရံာ် အတၢ်ဟဲခံဘျီတဘျီတၢ်လၢတၢ်ပှဲၤလီၤ. အဃိသတးဒီး ကစၢ်ယွၤတၢ်အုၣ်က့ၤခီၣ်က့ၤဝဲန့ၣ် မ့ၢ်တၢ်လၢဒိၣ်ဝဲမုာ်အီၤနီၤ. His salvation is so great. အဝဲတၢ်အုၣ်က့ၤခီၣ်က့ၤဝဲန့ၣ် ဖးဒိၣ်ဖးတံၢ်လီၤ. နွံခါတခါ ဒီးတဘျီန့ၣ် ဧ့ၤဘြံၤ 6:3 တုၤလၢ 6 န့ၣ် ပကဖးဘၣ်တၢ်ဝဲန့ၣ် လံာ်ဧ့ၤဘြံၤ 6:3 တုၤလၢ 6, ဒီးယွၤမ့ၢ်ဒုးမၤပှၤဒီး ပကမၤတၢ်န့ၣ်လီၤ. အဂ့ၢ်ဒ်အံၤ, ပှၤလၢအသးကပီၤထီၣ်တဘျီ, ဒီးလ့ၣ်ပှၢ်မူခိၣ်အတၢ်ဟ့ၣ်, ဒီးကဲထီၣ်ပှၤန့ၢ်ဘၣ်ဃုာ်သးစီဆှံ, ဒီးလ့ၣ်ပှၢ်ယွၤအကလုၢ်အဂ့ၤ, ဒီးခဲကိာ်တဃၣ်စိကမီၤတဖၣ်န့ၣ်, မ့ၢ်လီၤတဲာ်ကွံာ်ဝဲဒီး, မ့ၢ်ပျၢ်ကထီကဒီးယွၤအဖိခွါလၢထူၣ်စုညါအလိၤ လၢအစုဒၣ်ဝဲ, ဒီးမၤမဲာ်ဆှးအီၤလၢတၢ်အိၣ်ဖျါသတးဒီး, တၢ်ဘိးဃာ်ကဒါက့ၤအီၤဆူတၢ်ပီၢ်ယၢ်လီၤက့ၤအသးန့ၣ်တသ့ဘၣ်လီၤ. မ့ၢ်လံာ်စီဆှံတဆၢအံၤန့ၣ် အဝဲမ့ၢ်တၢ်လၢပနၢ်ပၢၢ်အီၤဖးဒိၣ်ညါနီၤ. ပှၤဒ်တကလုာ်န့ၣ် တဘျီန့ၣ်အသးကပီၤထီၣ်ဘၣ်ဝဲန့ၣ်နီၤ, အသးကပီၤထီၣ် လ့ၣ်ကွၢ်မူခိၣ်တၢ်ဟ့ၣ် ဝဲမ့ၢ်ပှၤန့ၢ်ဘၣ်သးဃုာ်သးစီဆှံလံဘၣ်ဝဲနီၤ, လ့ၣ်ကွၢ်ဝဲဒီးန့ၢ်ဘၣ်သးစီဆှံလံ. ဒီး တၢ်မနုၤ ပှၤမ့ၢ်လ့ၣ်ကွၢ်ယွၤအကလုၢ်ကထါနီၤ, တမ့ၢ်လ့ၣ်နၤယၤ လ့ၣ်နၤကနၤတပၢၢ်, လ့ၣ်ကွၢ်ယွၤအကလုၢ်ကထါ ဒီးထံၣ်ဝဲလၢအဂ့ၤလီၤ. ပှၤဒ်န့ၣ်သ့ၣ်တဖၣ်န့ၣ် မ့ၢ်လီၤတဲာ်ကွံာ် ခီမ့ၢ်န့ၣ် ဟးထီၣ်ကွံာ်လၢတၢ်စူၢ်တၢ်နာ်ခရံာ်အပူၤ, တၢ်ကမၤသးဒီးဒ်လဲၣ်န့ၣ် အဝဲတၢ်သံကွၢ်လီၤအိၣ်ဝဲလီၤ. အဃိတၢ်ဝဲန့ၣ်န့ၣ် သရၣ်ဖးဒိၣ်တဂၤမံၤလၢ Homer Duncan အဝဲတဲဝဲဒၣ်လၢ ပှၤဒ်ဆါတကလုာ်န့ၣ် အိၣ်ဒၣ်လ့ၣ်ကွၢ်ဝဲဒ်လီၤ. တမ့ၢ်ယူၢ်လီၤဝဲဒံးဘၣ်. တတူၢ်လိာ်ဝဲလီၤတံၢ်လီၤဆဲးဒံးဘၣ်. ပှၤလၢတူၢ်လိာ်ကစၢ်ယ့ၣ်ၡူးခရံာ်လီၤတံၢ်လီၤဆဲး အီၣ်ဘၣ်ဝဲ ယူၢ်လီၤဝဲ မၤန့ၢ်တၢ်ဂံၢ်တၢ်ဘါ ပှၤသ့ၣ်တဖၣ်န့ၣ် တမ့ၢ်ဒံး ပှၤတဂၤဒ်အိၣ်ဒၣ် တဘျီန့ၣ် အသးကပီၤထီၣ်တစဲးဖိ လ့ၣ်ကွၢ်ဝဲလီၤ တယူၢ်လီၤဝဲဒံးဘၣ်. မူခိၣ်အတၢ်ဟ့ၣ် လ့ၣ်ကွၢ်မူခိၣ်အတၢ်ဟ့ၣ်ဘၣ်နီၤ တၢ်န့ၢ်ဘၣ်တၢ်စီဆှံ လ့ၣ်ကွၢ်ယွၤအကလုၢ်ကထါ ဖးကွၢ်ဝဲဒီးသ့ၣ်ညါလၢအဂ့ၤဘၣ်, ပထံၣ်ဝဲလၢအဂ့ၤလီၤ. အဝဲမ့ၢ်လီၤတဲာ်ကွံာ်အီၤန့ၣ် မၤသးဒ်သိးအဝဲပှၤတဂၤန့ၣ် ပျၢ်ထီကဒီးကစၢ်ခရံာ် ကစၢ်ယွၤအဖိခွါကဒီးလၢထူၣ်စုညါအလိၤန့ၣ် ပှၤတဂၤန့ၣ် ကပီၢ်လီၤက့ၤအသးတတူၢ်လိာ်အီၤလၢၤဘၣ် လဲၤသးဒ်န့ၣ်မ့ၢ်နီၤ. အဝဲန့ၣ် တခါဒုး ပှၤဟံးန့ၢ်ခီပညီဂၤမံၤဂၤမံၤမ့ၢ်နီၤ ပှၤတနီၤနီၤဒုးတဲဝဲဒၣ် ပှၤတနီၤနီၤ ဖောက်ပြန် လၢ ဆူနာ်ကစၢ်ယ့ၣ်ၡူးခရံာ်ဒီး ဖောက်ပြန် တနီၤနီၤမ့ၢ်နီၤ. အဝဲလၢပထံပကီၢ်န့ၣ် ပှၤတဂၤန့ၣ် ဟးဃီသရၣ် တဲလီၤသးန့ၣ် ပှၤတဂၤန့ၣ်ဒုး အခဲအံၤန့ၣ် ဖောက်ပြန် စ့ၢ်ကဒါက့ၤဆူ ဗုဒ္ဓဘာသာ ဗုဒ္ဓဘာသာဝံၤဒီး တဆံအဝဲဟဲစ့ၢ်ကဒီးဆူပှၤခရံာ်ဖိ တဘၣ်လၢၤဘၣ် ပှၤဒ်န့ၣ်စ့ၢ်ကီးနီၤ. ပှၤလ့ၣ်ကွၢ်ဝဲလီၤနီၤ မ့ၢ်လီၤတဲာ်ကွံာ်န့ၣ် ပလဲၤဆူညါတခါန့ၣ် လီၣ်ဖျါ 3 ဆၢဖိ 5 န့ၣ် ပှၤအမံၤလၢဘၣ်တၢ်ကွဲးတ့ၢ်လံအီၤလၢလံာ်မူပူၤ မ့ၢ်တမၤနၢၤဘၣ်တၢ်န့ၣ် တၢ်တြူာ်ကွံာ်အီၤသ့ဝဲဧါ. ပဘၣ်ဒိကနၣ်တကိး လံာ်လီၣ်ဖျါ 3 ဆၢဖိ 5 ဝဲဒီး အိၣ် မၤပလၢၢ် လံာ်လီၣ်ဖျါ 3 အဆၢဖိ ဒိၣ် 3 အဆၢဖိ 5 ပှၤလၢအမၤနၢၤတၢ်န့ၣ် ကကူကသိးဝဲဒီးတၢ်ဝါ, ဒီးယကတြူာ်ကွံာ်ဘၣ်, ဒီးယတတြူာ်ကွံာ်ဘၣ်အမံၤလၢလံာ်မူအပူၤလ့ၤတဂ့ၤဘၣ်. ဒီးယကအၢၣ်လီၤအီလီၤအမံၤလၢယပၢ်အမဲာ်ညါ, ဒီးအကလူးတဖၣ်အမဲာ်ညါလီၤ. မ့ၢ် မ့ၢ် မ့ၢ်, အမ့ၢ်, ပှၤလၢအမံၤဘၣ်တၢ်ကွဲးလီၤလၢလံာ်မူ, ပှၤဝဲန့ၣ်န့ၣ် မ့ၢ်တမၤနၢၤတၢ်အီၤလဲၣ်, ပှၤလၢဘၣ်မၤနၢၤတၢ်ဒီးအလံာ်, အမံၤဘၣ်တၢ်ကွဲးလီၤလၢလံာ်မူ န့ၣ် မ့ၢ်တမၤနၢၤတၢ် မ့ၢ်စ့ၢ်ကဒါက့ၤလၢလီၢ်ခံကွံာ်အီၤလဲၣ်. မ့ၢ်ကစၢ်ယွၤကတြူာ်ကွံာ်အမံၤလၢလံာ်မူပူၤဒံး ပဝဲန့ၣ် ပမံၤလၢဘၣ်တၢ်ကွဲးလၢလံာ်မူပူၤဝဲန့ၣ် ကစၢ်ယွၤမ့ၢ်အရီဆဲးပာ်ဆူညါသ့ ဒီးတြူာ်ကွံာ်သ့ဧါ ဘၣ်တမံၤမံၤအဃိန့ၣ် အဝဲတၢ်အုၣ်က့ၤခီၣ်တခါန့ၣ် သဝီတဘီန့ၣ် အ့းဖ့းစူး 2 ဆၢဖိ 8 တုၤလၢ 10 န့ၣ် ပနာ်လၢပတုၤလၢတၢ်အုၣ်က့ၤခီၣ်က့ၤလၢတၢ်နာ်ကစၢ်ခရံာ် ဒီးအဝဲအဘျုးအဖှိၣ်အဃိလီၤ. အဝဲဒၣ်ပနာ်ကွၢ်ဒီး လၢအတၢ်သးကညီၤအဃိလီၤ. တမ့ၢ်လၢတၢ်မၤဂ့ၤဝါအဃိ ဘၣ်ဆၣ်ပှၤတဂၤအံၤ စံးဝဲလၢအနာ်ကစၢ်ခရံာ်လီၤ. ဘၣ်ဆၣ်အဝဲအတၢ်မၤမ့ၢ်ဂ့ၤ အတၢ်အိၣ်မူသကဲးပဝးမ့ၢ်ဂ့ၤ မ့ၢ်တဖျါဘၣ်ဒီး မ့ၢ်တဂ့ၤဘၣ်န့ၣ် တၢ်သံကွၢ်ကအိၣ်ဝဲလၢ အဝဲအတၢ်နာ်အံၤ ဘၣ်ကမ့ၢ်တၢ်နာ်လၢအမူ တၢ်နာ်လၢအတီကစီဒီဧါ. တၢ်နာ်ဒ်အသိးန့ၣ် တကလုာ်န့ၣ် အုၣ်က့ၤခီၣ်က့ၤပှၤန့ၣ် ကသ့ကစီဒီဧါ. ပကဘၣ်ဒိကနၣ်သဝီလံာ်အ့းဖ့းစူး 2:8 တုၤလၢ 10 အီၤန့ၣ် လံာ်အ့းဖ့းစူး ဆၢဒိၣ် 2 ဆၢဖိ 8 တုၤလၢ 10 အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ် လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ်လၢ ယွၤကတဲာ်ကတီၤပာ်လၢပကလဲၤတၢ်လၢအပူၤန့ၣ်လီၤ. မ့ၢ်တၢ်ရူးဒိၣ်မး, အဝဲန့ၣ် ပှၤတနီၤနီၤဖးလံာ်စီဆှံဝဲန့ၣ် ဟံးန့ၢ်တုၤဖဲ 9 လီၤ, ဖဲဆၢဖိ 9 လီၤ. ပတုၤလၢတၢ်အုၣ်က့ၤခီၣ်က့ၤခီလၢတၢ်နာ်ခရံာ် ကစၢ်ယွၤအဘျုးအဖှိၣ်တၢ်သးကညီၤအဃိလီၤ. တမ့ၢ်လၢတၢ်မၤဂ့ၤဝါအဃိဘၣ်ဒီးဝံၤလီၤဖဲန့ၣ်. ဘၣ်ဆၣ်သနာ်က့န့ၣ် ဆၢဖိ 10 အံၤန့ၣ် တဲဘၣ်ပှၤလၢ ပဘၣ်တၢ်အုၣ်က့ၤခီၣ်က့ၤဝဲဝဲအံၤန့ၣ် မ့ၢ်လၢပကမၤတၢ်ဂ့ၤအဂီၢ်လီၤ. အဃိန့ၣ် ပှၤခရံာ်ဖိတဂၤန့ၣ် တဲလိာ်သးတၢ်နာ်ကစၢ်ခရံာ်ဝံၤလံ, တၢ်ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလံ. ဘၣ်ဆၣ်ဒီးမ့ၢ်တမၤတၢ်နီတမံၤအီၤလဲၣ်. ပှၤဝဲန့ၣ်န့ၣ် အတၢ်အိၣ်မူတကဲပှီၤဒီး မ့ၢ်တဂ့ၤအီၤလဲၣ်, ကလဲၤသးဆူလီၤလဲၣ်. အဃိန့ၣ် အဝဲန့ၣ်မ့ၢ်တၢ်သံကွၢ်ဖးဒိၣ်တခါလၢ ပယၤကိာ် 2 အဆၢဖိ 14 တုၤလၢ 14 တခါ ဒီး 17 တခါအီၤနီၤ. လံာ်ယၤကိာ် 2 အဆၢဖိ 14 ဒီး 17 ပမ့ၢ်ဖးကွၢ်န့ၣ် ပသ့ၣ်ညါလၢ ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူနးတၢ်န့ၣ် တကးဒံးဘၣ် ပကဘၣ်မၤတၢ်, ပကဘၣ်မၤတၢ်. နနးဝံၤဒီး နတဲလၢနနးဝံၤဒီး နတမၤတၢ်နီတမံၤဒုး တမ့ၢ်ဒံးဘၣ်. အဃိန့ၣ် ပှၤဒ်န့ၣ်သ့ၣ်တဖၣ်န့ၣ် တၢ်အုၣ်က့ၤခီၣ်က့ၤလီၤတံၢ်စရီလီၤ. ပကဖးကဒီးလံာ်ယၤကိာ် 2 အဆၢဖိ 14 ဒီး 17 အီၤ. အမၤဘျီ စပၢ်လၢ မ့ၢ်သရၣ်ဒိၣ် ယၤကိာ် 2 ယၤကိာ် 2 အဆၢဖိ 14 တုၤလၢ 17. တမ့ၢ်ဘၣ်, တမ့ၢ်ဘၣ်. ယၤကိာ် 2 အဆၢဖိ 14 တဆၢဝံၤဒီး အဆၢဖိ 17 တဆၢလီၤ. တမ့ၢ် တုၤဆူန့ၣ်မး. ယဒီပုၢ်ဝဲၢ်သ့ၣ်ဧၢ, ယဒီပုၢ်ဝဲၢ်သ့ၣ်ဧၢ, ပှၤတဂၤမ့ၢ်စံးလၢ သးအိၣ်ဒီးတၢ်နာ်, ဒီးမ့ၢ်တအိၣ်ဘၣ်ဒီးတၢ်မၤဘၣ်ဒီး မ့ၢ်အဘျုးမနုၤလဲၣ်. တၢ်နာ်န့ၣ် အုၣ်က့ၤခီၣ်က့ၤအီၤဘၣ်ကသ့ဧါ. 17, 17, ဒ်န့ၣ်အသိး တၢ်နာ်မ့ၢ်တအိၣ်ဘၣ်ဒီးတၢ်မၤဒီး မ့ၢ်တၢ်သံလၢအကစၢ်ဒၣ်ဝဲလီၤ. မ့ၢ်တၢ်နာ်မ့ၢ်တအိၣ်ဘၣ်ဒီးတၢ်ဖံးတၢ်မၤနီတမံၤ တၢ်တကဲပှီၤဒီး မ့ၢ်တဂ့ၤဘၣ်န့ၣ် တၢ်သံလီၤ. အဃိန့ၣ် ပတၢ်စူၢ်တၢ်နာ်လၢပနာ်ခရံာ်ဝဲန့ၣ် ကဘၣ်မ့ၢ်တၢ်နာ်လၢအမူအီၤလီၤ. လၢတဝဲတၢ်ဖီလာ်ယကွဲးဂၤဖဲန့ၣ် we are saved by grace, but we are saved to do good work. ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤခီဖျိလၢကစၢ်ယ့ၣ်ၡူးခရံာ် သံလၢပဂီၢ်အဘျုးအဖှိၣ်အဃိ, ဘၣ်ဆၣ်ဒီးပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဝဲန့ၣ် လၢပကမၤတၢ်ဂ့ၤအဂီၢ်လီၤ. အဃိန့ၣ် ပှၤတဂၤအိၣ်မူ တဲလၢတၢ်နာ်ခရံာ် အတၢ်မၤမနုၤ အမ့ၢ်တအိၣ်တၢ်တကဲပှီၤ မ့ၢ်တဂ့ၤဘၣ်န့ၣ် ပှၤဝဲန့ၣ် တၢ်အုၣ်က့ၤခီၣ်က့ၤဝဲန့ၣ် ပှၤကမ့ၢ်ဘၣ်. အဝဲန့ၣ်မ့ၢ်တၢ်သံကွၢ်တခါလီၤ. တၢ်တခါ ဖံလံးပံး 2 ဆၢဖိ 12, 13 န့ၣ် ဖျါလၢတၢ်အုၣ်က့ၤခီၣ်က့ၤလၢပဒိးန့ၢ်ဘၣ်အီၤအံၤ ပကဘၣ်ဆဲးဟံးဃာ်အီၤ, ပတဘၣ်ပျဲပျၢ်ကွံာ်အီၤဘၣ်, တမ့ၢ်ပျဲဘၣ်, ဘၣ်ပျဲအီၤနီၤ, ပတဘၣ်ပျဲပျၢ်ကွံာ်အီၤဘၣ်, ဒီးပကဘၣ်မၤဒ်ယွၤတၢ်ဘၣ်အသးအသိး လၢတၢ်ပျံၤတၢ်ဖုးဒီး တၢ်ကနိးကစၢ်အပူၤန့ၣ်လီၤ. တၢ်လၢတၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢ ပနာ်အီၤဝံၤဒီးဝံၤဘၣ်နီၤ, တၢ်ဝဲန့ၣ် ပကဘၣ်ဟံးဃာ်အီၤ, ဒီးပကဘၣ် တဘၣ်ပျဲပျၢ်ကွံာ်အီၤနီတဘျီဘၣ်. စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤဒီး နမၤကဒံကဒါကလီကလး, နပျဲပျၢ်ကွံာ် နဟးနာ်တၢ်ဆူအံၤဆူန့ၣ်တကဲလီၤဘၣ်. ဘၣ်မ့ၢ်တၢ်နာ်တခါလၢဂၢၢ်ဝဲကျၢၤဝဲ ပကဘၣ်ဟံးဃာ်အီၤ, ပကဘၣ်ပျဲပျၢ်ကွံာ်, တဘၣ်ပျဲပျၢ်ကွံာ်အီၤဘၣ်, ဒီးပကဘၣ်မၤဒ်ယွၤတၢ်ဘၣ်အသးအသိး လၢတၢ်ပျံၤတၢ်ဖုးဒီးတၢ်ကနိးကစၢ်အပူၤန့ၣ်လီၤ. ဖံလံးပံး 2 ဆၢဖိ 12, 13 ပကဖး 12, 13, မ်ဒ်န့ၣ်ဒီး ယပှၤသးဘိသ့ၣ်ဧၢ, ဒ်သုစူၢ်တၢ်တအိၣ်ယူၢ်ဃီ, တမ့ၢ်ဘၣ်ထဲလၢယမဲာ်ညါဧိၤဘၣ်, မ့ၢ်လၢယလီၤဖးဒီးသုခဲကနံၣ်အံၤအါတက့ၢ်အသးဒီး, မၤသုတၢ်အုၣ်က့ၤခီၣ်က့ၤဒၣ်သုဝဲလၢတၢ်ပျံၤ ဒီးတၢ်ကနိးတက့ၢ်. ဂ့ၤဒ်အံၤ, ပှၤလၢအမၤဝဲဖဲဒၣ်အသးဂ့ၤလၢသုပူၤ, ဒ်သိးသုသးကအိၣ်, ဒီးဒ်သိးသုကမၤတၢ်န့ၣ်မ့ၢ်ယွၤလီၤ. မ့ၢ်, မ့ၢ်, ပှၤလၢမူလၢပပူၤလၢ ပမၤတၢ်ဂ့ၤကထီၣ်ဘးအဂီၢ်န့ၣ်, ကစၢ်ယွၤမၤတၢ်လၢပပူၤ, သးစီဆှံမၤတၢ်လၢပပူၤလီၤ. Continue to work out your salvation with fear and trembling. တၢ်အုၣ်က့ၤခီၣ်က့ၤဝဲန့ၣ် ပကဘၣ်ဟံးဃာ်အီၤ လၢတၢ်ပျံၤတၢ်ဖုးတၢ်ကနိးကစၢ်အပူၤန့ၣ်လီၤ. ဘၣ်မၤအီၤကလီကလးဘၣ်. မ့ၢ် ယဘီတဘီ, ဧ့ၤဘြံၤ 10 ဆၢဖိ 66, ပသ့ၣ်ညါလၢတၢ်မၤတမံၤအံၤန့ၣ် မ့ၢ်တၢ်ဒဲးဘးသနာ်က့ ပဆဲးမၤအီၤ ဒ်ပသးမၢဝဲအသိး, ဖဲပမ့ၢ်ခရံာ်ဖိတဂၤအလီၢ်ခံန့ၣ် ပတၢ်အုၣ်က့ၤခီၣ်က့ၤကလီၤမၢ်ကွံာ်ဝဲဧါ. လံာ်ဧ့ၤဘြံၤ 10 ဆၢဖိ 66. ဧ့ၤဘြံၤ အဆၢဒိၣ် 10 အဆၢဖိ 26. အဂ့ၢ်ဒ်အံၤ, ဖဲဒၣ်ပသး ပမ့ၢ်မၤတၢ်ဒဲးဘး လၢပတူၢ်လိာ် တၢ်သ့ၣ်ညါတၢ်မ့ၢ်တၢ်တီအလီၢ်ခံဒီး, တၢ်လုၢ်လၢတၢ်ဒဲးဘးအဂီၢ်တအိၣ်လီၤတဲာ်လၢၤဘၣ်. တၢ်မနုၤလဲၣ် နတဲလဲၣ်, အကတိၤတမ့ၢ်တၢ်ဖးပူၤ, လံာ်ဧ့ၤဘြံၤအဆၢဒိၣ် 10 အဆၢဖိ 26. အဂ့ၢ်ဒ်အံၤ, ဖဲဒၣ်ပသး ပမ့ၢ်မၤတၢ်ဒဲးဘးလၢ ပတူၢ်လိာ်တၢ်သ့ၣ်ညါတၢ်မ့ၢ်တၢ်တီအလီၢ်ခံဒီး, တၢ်လုၢ်လၢတၢ်ဒဲးဘးအဂီၢ်တအိၣ်လီၤတဲာ်လၢၤဘၣ်. မ့မ့ၢ်, အဝဲန့ၣ် ပကဲလီၤပှၤခရံာ်ဖိ ပနာ်ကစၢ်ယ့ၣ်ၡူးခရံာ် အဒိကနၣ်တၢ်အုၣ်က့ၤခီၣ်က့ၤလံ. ဘၣ်ဆၣ်သနာ်က့န့ၣ် တၢ်ဒဲးဘးတမံၤမံၤလၢပသ့ၣ်ညါအီၤစီဒီတၢ်တဘၣ်ဘၣ်, ကမၣ်လီၤ. ပမ့ၢ်ဆဲးမၤအဃိသတးဒီး တၢ်လုၢ်လၢ ကလုၢ်ထီၣ်တၢ်လၢပဂီၢ်တအိၣ်လၢၤဘၣ်. ကစၢ်ခရံာ်လုၢ်ထီၣ်တၢ်တဘျီလီၤ. တမၤဝဲခံဘျီသၢဘျီဘၣ်. အဃိသတးဒီးအဝဲန့ၣ် တၢ်ပျၢ်တၢ်ဒဲးဘးတအိၣ်လၢၤဘၣ်. အဃိန့ၣ် လံာ်စီဆှံအဆၢဝဲန့ၣ်, အဃိန့ၣ် ပှၤအါဂၤနာ် တနီၤနီၤနာ်ဝဲဒၣ်လၢတၢ်အုၣ်က့ၤခီၣ်က့ၤန့ၣ် ပမၤန့ၢ်အီၤဝံၤလီၢ်ခံ ပမ့ၢ်ဆဲးမၤတၢ်ဒဲးဘးတခါလၢပသ့ၣ်ညါလၢ တဘၣ်ဘၣ်တၢ်ဝဲန့ၣ် ဘၣ်ဆၣ်ပမ့ၢ်ဆဲးမၤဆဲးမၤအီၤန့ၣ် တၢ်ဝဲန့ၣ်ဖျါလၢ ပတၢ်အုၣ်က့ၤခီၣ်က့ၤလီၤမၢ်သ့ဝဲဒၣ်န့ၣ်လီၤ. စီၤပီလူးတၢ်သိၣ်လိဖဲလံာ်ရိမ့ၤ 7 ဆၢဖိ 15 တုၤလၢ 25, ဝဲဆၢ 10 လီၤ. ပမ့ၢ်ဖးအဆၢတအါကဲၣ်ဆိးဘၣ်. အသိၣ်လိပှၤလၢပမ့ၢ်ခရံာ်ဖိတဖၣ် သနာ်က့ ပလိၣ်ဘၣ်ကစၢ်ခရံာ်လၢကမၤထူၣ်ဖျဲးပှၤလၢတၢ်ဒဲးဘးအစိကမီၤအပူၤန့ၣ်လီၤ. ပကဖးဒိကနၣ်ရိမ့ၤ 7 အီၤန့ၣ် လံာ်ရိမ့ၤ ဆၢဒိၣ် 7 ဆၢဖိ 15 တုၤလၢ 25, လံာ်ရိမ့ၤ ဆၢဒိၣ် 7 ဆၢဖိ 15 တုၤလၢ 25 အကတၢၢ်, ဒီးခဲကနံၣ်အံၤ တမ့ၢ်လၢၤဘၣ်ယၤလၢအမၤတၢ်န့ၣ်ဘၣ်, မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. အဂ့ၢ်ဒ်အံၤ, ယသ့ၣ်ညါလၢတၢ်ဂ့ၤတအိၣ်တဆိးဘၣ်လၢယပူၤ, ဒ်ပစံးတၢ်အသိး လၢယဖံးအညၣ်အပူၤလီၤ. အဂ့ၢ်ဒ်အံၤ, ဆှၢတၢ်ဂ့ၤန့ၣ်အိၣ်ဒီးယၤလီၤ. မ့မ့ၢ်မၤတၢ်ဂ့ၤန့ၣ် ယတထံၣ်န့ၢ်ဘၣ်. အဂ့ၢ်ဒ်အံၤ, တၢ်ဂ့ၤလၢယဆှၢန့ၣ် ယတမၤ, မ့မ့ၢ်တၢ်လၢယတဆှၢဘၣ်န့ၣ် ယမၤလီၤ. ဘၣ်ဆၣ်ဒီးတၢ်လၢယတဆှၢဘၣ်န့ၣ် ယမ့ၢ်မၤဒီး တမ့ၢ်လၢၤဘၣ်ယမၤယဲဘၣ်, မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. မၤသးဒ်န့ၣ်ဒီး ယထံၣ်န့ၢ်တၢ်သိၣ်တၢ်သီတမံၤအံၤ, တုၤယဆှၢမၤတၢ်ဂ့ၤဒီး တၢ်အၢအိၣ်ဒီးယၤလီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢညါခီ ယမုၢ်လၢ်လၢယွၤအတၢ်သိၣ်တၢ်သီလီၤ. ဘၣ်ဆၣ်ဒီး ယထံၣ်တၢ်သိၣ်တၢ်သီအဂၤ အိၣ်လၢယဂီၤတဖၣ်အပူၤ, လၢအဒုးလိာ်ယၤလိာ်အသးဒီးယသးအတၢ်သိၣ်တၢ်သီ, ဒီးဒုးကဲကုၢ်ယၤလၢတၢ်ဒဲးဘးအတၢ်သိၣ်တၢ်သီ အိၣ်လၢယဂီၢ်တဖၣ်အပူၤလီၤ. ပှၤအဖှီၣ်ယာ်ယံၤဧၢ, မ့ၢ်မတၤကထုးထီၣ်ကွံာ်ယၤလၢတၢ်သံအံၤအကစၢ်မိၢ်ပှၢ်တဂၤလဲၣ်. ယစံးထီၣ်ပတြၢၤယွၤအဘျုးအဖှိၣ်လၢပကစၢ်ယ့ၣ်ၡူးခရံာ်အဃိလီၤ. မၤသးဒ်န့ၣ်ဒီး ယကစၢ်ဒၣ်ယဲအံၤ လၢသးန့ၣ်ယမ့ၢ်ယွၤအတၢ်သိၣ်တၢ်သီအကုၢ်အပှၤလီၤ. မ့မ့ၢ်လၢတၢ်ဖံးတၢ်ညၣ်န့ၣ် ယမ့ၢ်တၢ်ဒဲးဘးတၢ်သိၣ်တၢ်သီအကုၢ်အပှၤလီၤ. မ့ၢ် အဝဲန့ၣ် စီၤပီလူးအတၢ်ကွဲးတခါန့ၣ် ပှၤတနီၤနီၤ ဟံးန့ၢ်ဝဲကမၣ်ဒီး မၤသးဒ်သိး နကဲလီၤပှၤခရံာ်ဖိဝံၤန့ၣ် နမၤတၢ်ဒဲးဘးသ့ဘၣ်နီၤ. ဘၣ်မနုၤအဃိလဲၣ်န့ၣ် ခဲ စီၤပီလူးတဲဒၣ် တၢ်လၢယတဆှၢမၤန့ၣ် ယမၤဘၣ်, တၢ်လၢယဆှၢမၤ ယတမၤဘၣ်အီၤ. အဝဲတၢ်လၢယတဆှၢမၤဝဲန့ၣ် ယမၤဘၣ်တၢ်ဒဲးဘး တမ့ၢ်ယၤလၢၤဘၣ်. မ့ၢ်တၢ်ဒဲးဘးလၢအိၣ်လၢယပူၤလီၤဝဲဒၣ်. ဖဲလီၤစၢၤလၢစီၤအၤဒၣ်နီၣ်အံၤအဃိန့ၣ် တၢ်ဒဲးဘးအိၣ်လၢပပူၤ တၢ်ဂ့ၤတအိၣ်လၢပပူၤနီတမံၤဘၣ် စီၤပီလူးတဲဒ်န့ၣ်. အသနာ်က့န့ၣ် ယထံၣ်လၢ စီၤပီလူးတၢ်ကွဲးဝဲန့ၣ် ပမ့ၢ်တနၢ်ပၢၢ်အီၤ ပမ့ၢ်ထံၣ်လီၤကမၣ်ခီပညီန့ၣ် လဲၤသးလၢပှၤခရံာ်ဖိတဂၤန့ၣ် မၤန့ၢ် license န့ၣ် လၢကမၤတၢ်ဒဲးဘးအီၤနီၤ. အဃိသတး ဖဲဝဲန့ၣ် ဟဲနုာ်လီၤလၢပထံပကီၢ်ခဲအံၤန့ၣ် ခိရံယါတဖုန့ၣ် ဟဲနုာ်လီၤတဲဝဲဒၣ် နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ်ဝံၤလီၤ. အဝဲန့ၣ်မၤန့ၢ်ကဲထီၣ်ပှၤအသီတဂၤလံ. တၢ်ဒဲးဘးအိၣ်လၢနပူၤတဂၤန့ၣ် ပှၤဒၣ်နကမၤဘၣ်လီၤ မၤသးအီၤ တဘၣ်နီတမံၤဘၣ်ဂဲၤဒၣ် ဟ့ၣ်ဝဲတၢ်ပျဲအီၤနီၤ. အဃိသတးဒီးတၢ်န့ၣ်မ့ၢ်တၢ်လီၤ doctrine တၢ်သိၣ်လိလၢကမၣ်တခါ ပဝဲပတထံၣ်ဒ်န့ၣ်ဘၣ်. ပဝဲပထံၣ်လၢစီၤပီလူးအတၢ်န့ၣ် မ့ၢ်ဖးတုၤလၢကတၢၢ်န့ၣ် တဲဝဲဒၣ်လၢ မ့ၢ်မတၤကမၤထူၣ်ဖျဲးထီၣ်ယၤလၢသးတခါအံၤလဲၣ်. ပှၤလၢကမၤထူၣ်ဖျဲးထီၣ်က့ၤယၤလၢတၢ်ဝဲန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်လီၤ. ပဘၣ်ပျဲက့ၤကစၢ်ယ့ၣ်ၡူးခရံာ် မၤနၢၤက့ၤတၢ်လၢပပူၤအဂီၢ်လီၤ. မ့တမ့ၢ်ဘၣ်ဒီး ပဝဲသ့ၣ်တဖၣ် ပကဆဲးမၤတၢ်လီၤ တၢ်ဒဲးဘးဝဲန့ၣ် ဒ်လံာ်ဧ့ၤဘြံၤ 10:26 န့ၣ် ပသ့ၣ်ညါလၢတၢ်ဝဲတဘၣ်ဘၣ်, ပမ့ၢ်မၤမၤမၤတုၤဒၣ်လၢပသံတစုဒု ပတညီဝဲဒၣ်ဝဲန့ၣ် အန့ၣ်ပကလဲၤသးလၢ တၢ်လုၢ်တၢ်ပှၢ်လၢပဂီၢ် စ့ရိသဘီတအိၣ်လၢၤဘၣ်. အဝဲန့ၣ်မ့ၢ် တဆၢလၢပှၤအါဂၤ သုးပှၤသံဒီးအါအီၤလီၤ. ဃုဝဲတဘီန့ၣ် တံၤမသ့း အဝဲန့ၣ် မ့ၢ်ယကွဲးတၢ်တခါန့ၣ် 1 တံၤမသ့း 2 တံၤမသ့း တဲတဘၣ်န့ၣ် အဝဲသတးစူၤပကဖး ပှၤလၢတၢ်နာ်ခရံာ်ပူၤဟးဂီၤကွံာ်ဖဲကဲထီၣ်ခရံာ်ဖိလီၢ်ခံန့ၣ် လီၢ်ခံတဖၣ်န့ၣ် တၢ်ဃ့ၢ်ခီၣ်က့ၤကလီၤမၢ်, အဝဲသတးစူၤတၢ်ကွၢ်မ့ၢ်လိၤလၢတခါဒီးပှၤ 1 တံၤ 2 တံၤ တဲတဘၣ်န့ၣ် ကဲဖးလၢ 1 တံၤလၢညါတၢ်ကနၣ်န့ၣ် 1 တံၤမသ့း 1:18, 20 အီၤ. 1 တံၤမသ့း 1:18 တုၤလၢ 20. 1 တံၤမသ့း 1 1 တံၤမသ့း ဆၢဒိၣ် 1 ဆၢဖိ 8 တုၤလၢ 28, ဆၢဖိ 18 တုၤလၢ 28. 1 တံၤမသ့း 20 လီၤ, 20 လီၤ. 1 တံၤမသ့း ဆၢဒိၣ် 1 ဆၢဖိ 18 ဒီး 28. အိ စီၤတံၤမသ့းဧၢ, တၢ်မၤလိာ်အံၤယဟ့ၣ်လီၤနၤ ဒ်တၢ်စံးပာ်လၢနကျိာ်အသိး, ဒ်သိးလၢအဃိန့ၣ် နကဒုးတၢ်ဒုးလၢအဂ့ၤ ဒီး ဆၢဖိ 28 န့ၣ် ဆၢဖိ 28 တမ့ၢ်ဘၣ်စၢ်, 1 တံၤမသ့း 1:18 တုၤလၢ 20 အီၤန့ၣ်, တုၤလၢ 20 နီၤ, ဒီးအိၣ်ဒီးတၢ်နာ်, ဒီးသးလၢအသ့ၣ်ညါတၢ်တၢ်လၢအဂ့ၤ, လၢပှၤတနီၤနီၤပာ်ကွံာ်ဝဲသတးဒီး, လၢတၢ်နာ်အဂ့ၢ်န့ၣ် အကဘီဟးဂီၤဝဲလီၤ. စီၤဟံးမံၤနဲ ဒီးစီၤအလံးစၣ်ဒြူးအိၣ်ဝဲလၢအကျါလီၤ. ဒ်သိးတၢ်ကသိၣ်လိအီၤလၢအသုတဒုးဒွဲၣ်တၢ်တဂ့ၤန့ၣ်, ယဟ့ၣ်လီၤကွံာ်လံအီၤသုမုၣ်ကီၤလံၢ်အစုပူၤလံ. မ့မ့ၢ်မ့မ့ၢ်, အဝဲန့ၣ်ဘၣ်သရီမ့ၢ်နီၤ, 1 တံၤမသ့း 1 လီၤ, 1 တံၤမသ့း 1:18, 20 န့ၣ်, Timothy, my son, I give you this instruction in keeping with the prophecies once made about you, so that by following them you may fight the good fight, holding on to faith and a good conscience. Some have rejected these, so we have shipwrecked, so have shipwrecked their faith. ပှၤတနီၤနီၤအတၢ်စူၢ်တၢ်နာ်ကဘီဟါမၢ်န့ၣ်ဝဲ အလီၤဘျၢၣ်န့ၣ် ဟးဂီၤန့ၢ်အီၤနီၤ. အဃိသတးဒီး ပှၤလၢအနာ်ခရံာ်သ့ၣ်တဖၣ်န့ၣ် ဟးဂီၤကွံာ်ဝဲ ဖဲအကဲထီၣ်ခရံာ်ဝံၤလီၢ်ခံန့ၣ်, လီၢ်ခံန့ၣ် ပှၤလၢနာ်ကစၢ်ခရံာ်ဝံၤဒီးအတၢ်စူၢ်တၢ်နာ်ဟးဂီၤကွံာ်ဖဲကဲထီၣ်ပှၤခရံာ်ဖိဝံၤလီၢ်ခံန့ၣ် အတၢ်ဃ့ၢ်ခီၣ်ကလီၤမၢ်. ဖဲန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်ပှၤအမံၤ among them are Hymenaeus and Alexander, whom I have handed over to Satan to be taught not to blaspheme. ပှၤဒ်န့ၣ် စီၤပီလူးသးအးလီၤဆူမုၣ်ကီၤလံၢ်စုပူၤလီၤ. တၢ်နာ်လၢအမ့ၢ်တီဒီးတၢ်နာ်လၢအမ့ၢ်ဒၣ်ကဖီကယုၢ်န့ၣ် အိၣ်ဝဲလီၤ. ပှၤတၢ်နာ်တနီၤနီၤအိၣ်ဒၣ်ကဖီကယုၢ်ဝံၤလီၤ အလီၤတံၢ်လီၤဆဲးဘၣ် တသူၣ်လီၤလၢတၢ်အုၣ်က့ၤခီၣ်က့ၤ လၢကစၢ်အကလုၢ်ကထါဘၣ်. လၢသူၣ်လီၤလၢပှၤဂၤတၢ်တဲအီၤဆူဆူန့ၣ်ဒီး အိၣ်တတီၤဝံၤဒီးပှၤဒ်န့ၣ် ဟးဂူာ်ဟးဂီၤဝံၤလီၤ. ပှၤလၢသူၣ်လီၤအတၢ်နာ်လၢအမ့ၢ်အတီလၢခရံာ်ဖိသ့ၣ်တဖၣ်န့ၣ် ဒ်လံာ်ရိမ့ၤ 8:3 စံးပာ်ဖျါဝဲအသိးန့ၣ် တမ့ၢ်ထဲတၢ်ကပာ်တီပာ်လိၤအီၤလၢခရံာ်အနာ်ခရံာ်အဃိဘၣ်, အဝဲကဘၣ်တၢ်မၤလၤမၤကပီၤအီၤန့ၣ်လီၤ. မ့ၢ်ဖးကွၢ်လၢလံာ်ရိမ့ၤ 8 ဆၢဖိ 30 န့ၣ် ရိမ့ၤ 8 အဆၢဖိ 30, ဒီးပှၤလၢအစံၣ်ညီၣ်ပာ်ဝဲတဖၣ်န့ၣ် ကိးက့ၤစ့ၢ်ကီးဝဲ, ဒီးပှၤလၢအကိးက့ၤဝဲတဖၣ်န့ၣ် ပာ်တီပာ်လိၤစ့ၢ်ကီးဝဲ, ဒီးပှၤလၢပာ်တီပာ်လိၤဝဲတဖၣ်န့ၣ် မၤလၤကပီၤစ့ၢ်ကီးဝဲလီၤ. အၤမ့ၣ်. မ့ၢ်မ့ၢ်မ့ၢ်, အဃိသတးဒီးအဝဲန့ၣ်န့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤတၢ်လီၤတံၢ်လီၤမံအီၤလီၤ. လၢရိမ့ၤ 8:30 န့ၣ် ပှၤလၢကစၢ်ယွၤ အနမီ တဲဒ်လဲၣ် predestine အီၤသ့ၣ်တဖၣ်, ဘၣ်တၢ်စံၣ်ညီၣ်ပာ်အီၤသ့ၣ်တဖၣ်န့ၣ် ဘၣ်တၢ်ကိးအီၤလၢကမၤန့ၢ်တၢ်မူထူယိာ်, ဒီးဟဲလံပှၤသ့ၣ်တဖၣ်န့ၣ်, တုၤပှၤသ့ၣ်တဖၣ်ဟဲန့ၣ် အဘၣ်တၢ်မၤပာ်တီပာ်လိၤအီၤတကးဒံးဘၣ်, ဘၣ်တၢ်ပာ်တီပာ်လိၤအီၤဝံၤအလီၢ်ခံန့ၣ် ဘၣ်တၢ်မၤလၤမၤကပီၤဒ်န့ၣ်လီၤ. အဃိန့ၣ်ဒီး ဖျါလၢတၢ်အုၣ်က့ၤခီၣ်က့ၤဝဲန့ၣ် ပှၤတနီၤနီၤဒုးနာ်ဝဲဒၣ်ကဖီကယုၢ်ဒီး အတၢ်န့ၣ် တလဲၤတုၤလၢကတၢၢ်, တလဲၤတုၤလၢကတၢၢ်ဒီး ဟးဂီၤန့ၢ်အကဘီဟးဂီၤန့ၢ်အဒ်န့ၣ်, လီၤဘျၢဝံၤလီၤမးနီၤ. ကဲဆူညါတခါ တၢ်ဂ့ၢ်တမံၤန့ၣ် ပှၤကိးလၢ once saved, always saved အံၤ ဘၣ်တၢ်စံးကတိၤသိၣ်လိအီၤလၢ သရၣ်ဒိၣ်တၢ်မၤထီသ့ၣ်တဖၣ်အါမံၤအါမံၤန့ၣ်လီၤ. တုၤလၢခဲကနံၣ်အံၤဒၣ်လဲာ် တၢ်သီလီၤပလိာ်တအိၣ်ဝဲဒံးဘၣ်. အဝဲန့ၣ်ပတၢ်အုၣ်က့ၤခီၣ်က့ၤဝဲန့ၣ် လီၤမၢ်သ့တနီၤ တလီၤမၢ်တသ့လၢၤဘၣ် ဒ်န့ၣ်မးနီၤ. အဃိသတးဒီး တုၤလၢခဲကနံၣ်အံၤဒၣ်လဲာ်န့ၣ် တၢ်သီလီၤပလိာ်တအိၣ်ဒံးဘၣ်. မ့မ့ၢ်ယၤတဂၤတၢ်ဆိကမိၣ်န့ၣ် တၢ်အုၣ်က့ၤခီၣ်က့ၤလၢပဒိးန့ၢ်ဘၣ်ခီဖျိခရံာ်အံၤ မ့ၢ်တၢ်လၢအဒိၣ်ဝဲမုာ်ဝဲ so great salvation န့ၣ်လီၤ. ဟဲထံၣ်လၢတၢ်အုၣ်က့ၤခီၣ်က့ၤဝဲန့ၣ် မ့ၢ်တၢ်အုၣ်က့ၤခီၣ်က့ၤဖးဒိၣ်တခါလၢဟးဂီၤတသ့လၢၤဘၣ်. မ်လိၣ်တမံၤလၢပကမ့ၢ်ပှၤခရံာ်ဖိတံၢ်နီၢ်လီၤ. ပကမ့ၢ်ပှၤလၢပိာ်ကစၢ်ယ့ၣ်ၡူးခရံာ်အဆံး ဒိကနၣ်အကလုၢ် ဒ်န့ၣ်မးနီၤ. မ်သုပကဘီသုတဟးဂီၤတဂ့ၤ, ပတၢ်နာ်မ့ၢ်သုတမ့ၢ်တၢ်ကဖီကယုၢ်ဒီးလ့ၣ်ကွၢ်ပူၤတဂ့ၤ, ကမ့ၢ်တၢ်နီၢ်နီၢ်လၢပဂီၢ်, မ့မ့ၢ်တၢ်နီၢ်နီၢ်တဂၤန့ၣ် ဒုးဟးဂီၤတသ့လၢၤဘၣ်. ကဲတၢ်ဘျုးလီၤ. ဖဲန့ၣ်ဒီး တဘၣ်တဘၣ် ဒ်သုသးကွံာ် သုကဆိကမိၣ်တၢ် တၢ်သံကွၢ်ကိးဝဲဒၣ်အီၤနီၤ. ပကလဲၤက့ၤဆူတၢ်သံကွၢ်ဆၢကတီၢ်နီၤ.